စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ December ထီၣ် 9 သီ 2023 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 127 အဆၢဖိ 1 ပတုၤလၢ 5 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နမ့ၢ်ပယွၤဒီးဘူၣ်ထီၣ်ဘါထီၣ်နၤ စံးထီၣ်ပတြၢၤနၤ မၤလၤမၤကပီၤနၤလီၤ. နမ့ၢ်ပကစၢ်ဒီးပဒိးပၢပသးလၢနၤလီၤ. နမ့ၢ်ပစီၤပၤဒီးနပၢနဆှၢနဆိၣ်ဂ့ၤပှၤ တၢ်ဘျုးဒိၣ်မးလီၤ. အကတီၢ်နၣ်ရံၣ်ခဲအံၤ ပကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါလီၤ. ကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤ ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကစၢ်ကွၢ်လီၤပှၤ ဆိၣ်ဂ့ၤပှၤ ဆှၢပှၤ ဒီးကစၢ်ကလုၢ်ကထါတဘျီအံၤန့ၣ် ကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ လၢပဝဲတဂၤဘၣ်တဂၤ ဟံၣ်ဖိဃီဖိဒူၣ်ထၢအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 127 ဆၢဖိ 1 ပတုၤလၢ 5 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢ ပှၤတမံၤအတၢ်သးဝံၣ်လၢစီၤၡလိၤမိၣ်လီၤ. ဖုမ့ၢ်စံးအီၤန့ၣ်န့ၣ် ဟ့ၣ်ဒံးဃာ်အတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ပှၤတမှံၤအတၢ်သးဝံၣ်လၢစီၤၡလိၤမိၣ်, ဒီးခ့ခါကျိာ်အီၤန့ၣ် စံးဝဲဒၣ်လၢတၢ်စံးထီၣ်ပတြၢၤကစၢ်ယွၤအတၢ်ဂ့ၤတၢ်ဝါအပူၤ, ဒီးနီၤလီၤဝဲတၢတမံၤအီၤန့ၣ်န့ၣ် မ့တမ့ၢ်ယွၤဘၣ်န့ၣ် ပှၤကညီအတၢ်မၤမ့ၢ်တၢ်ကလီကလီလီၤ. အဆၢဖိ 10, ဒီးခံခါတခါန့ၣ်န့ၣ် မ့ၢ်ဝဲဒၣ် တၢ်သ့ၣ်နီၣ်မၤလၤကပီၤ တၢ်အိၣ်ဒီးဖိတဖၣ်လၢတၢ်သးခုအပူၤ, အခီပညီန့ၣ် ကစၢ်ယွၤဆိၣ်ဂ့ၤဆိၣ်ဝါနၤဒီး နအိၣ်ဒီးနဖိနလံၤဒီးနသ့ၣ်နီၣ်မၤလၤကပီၤကစၢ်ယွၤ လၢတၢ်သူၣ်ခုသးခုအပူၤန့ၣ်လီၤ. Bible Knowledge Commentary အီၤန့ၣ် အဝဲတဲဒၣ်လၢ တၢ်နီၤလီၤဖးတၢတမံၤအီၤန့ၣ် Labor is vain without God's providence. အဝဲပတၢ်မၤန့ၣ်န့ၣ် မ့တမ့ၢ်လၢကစၢ်ယွၤအတၢ်အံးထွဲကွၢ်ထွဲဆိၣ်ဂ့ၤဆိၣ်ဝါအဃိသတး မ့ၢ်ဒၣ်တၢ်ကလီကလီလီၤ. အဆၢဖိ 1 ဒီး 20, ဒီးတၢ်နီၤဖးခံမံၤ children are evidence of God's providence. တၢ်လၢဖိလံၤတဖၣ်န့ၣ်န့ၣ် မ့ၢ်ဒၣ်ယွၤအတၢ်ဆိၣ်ဂ့ၤဆိၣ်ဝါအတၢ်အိၣ်ဖျါအံၤန့ၣ်လီၤ. ဒီးလၢ Warren W. Wiersbe အီၤန့ၣ်န့ၣ် Be Excellent အဝဲ commentary ညါပှဲၤန့ၣ် စံးဝဲဒၣ်လၢ တၢတမံၤန့ၣ် မ့ၢ်ဝဲဒၣ် building အဝဲန့ၣ် အဆၢဖိ 1 ကး, ဒီးခံမံၤတမံၤအီၤန့ၣ် မ့ၢ်ဝဲဒၣ် guarding တၢ်အံးထွဲကွၢ်ထွဲတၢ်ပၢတဆၢ, အဆၢဖိ 1 ခးကဝီၤ, ဒီးသၢခါတခါန့ၣ် enjoying အဝဲန့ၣ်အဆၢဖိ 20, ဒီးလွံၢ်ခါတခါန့ၣ် conserving အခီပညီန့ၣ်န့ၣ် တၢ်ဒိးန့ၢ်ဘၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤ, ကစၢ်ယွၤမၤလီၤတံၢ်အတၢ်ဆိၣ်ဂ့ၤဆိၣ်ဝါ, အဝဲန့ၣ် preserve, guard or nurture အဆၢဖိ 3 ပတုၤလၢ 5 လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်သ့ၣ်တဖၣ် လၢ commentary လံာ်စီဆှံအခီပညီသ့ၣ်တဖၣ်ဟ့ၣ်ထီၣ်ဝဲ, ဒီးပဝဲလၢပမၤလိသကိးအီၤန့ၣ် ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကလီမ့ၢ်နမၤဒၣ်နဲ ယွၤမ့ၢ်တသူၣ်ဟံၣ် ယွၤမ့ၢ်တကွၢ်ဘၣ်ဝ့ၢ်ဒီး အဝဲန့ၣ်ပှၤပၢတၢ်ဒီးပှၤသူၣ်ထီၣ်တၢ်တဖၣ်မ့ၢ်ဒၣ်ကလီကလီလီၤ. ကလီမ့ၢ်နမၤဒၣ်နဲ ပှၤယွၤအဲၣ်အီၤဆိၣ်ဂ့ၤဝဲ, ပှၤလၢကစၢ်ယွၤအဲၣ်အီၤန့ၣ်န့ၣ် ကစၢ်ယွၤဆိၣ်ဂ့ၤဝဲ, ဒီးအဟံၣ်ဃီဒူသဝီတၢ်အိၣ်ဖှိၣ်ဖိလံၤ လၢပှီၤပှဲၤဒီး အခီပညီန့ၣ်န့ၣ် တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. ကလီမ့ၢ်နမၤဒၣ်နဲ ပှၤယွၤအဲၣ်အီၤဆိၣ်ဂ့ၤဝဲအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 3 လီၤ. အဆၢဖိ 3 န့ၣ်စံးဝဲဒၣ်, ကွၢ်ကွၢ်, ပဖိပလံၤန့ၣ် မ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၤတၤတၢ်န့ၣ် မ့ၢ်တၢ်အဘူးအလဲလီၤ. အခီပညီန့ၣ် ပသူၣ်ထီၣ်ဘှီထီၣ်ဟံၣ်မ့ၢ်ဂ့ၤ, ပသူၣ်ထီၣ်ဘှီထီၣ်ဝ့ၢ်မ့ၢ်ဂ့ၤ, ပဖံးတၢ်မၤတၢ်မ့ၢ်ဂ့ၤ, မ့ၢ်တအိၣ်ဒီးဖိလံၤလၢအကန့ၢ်သါတၢ်ဝဲန့ၣ် မ့ၢ်ဒၣ်တၢ်ကလီကလီလီၤ. ဖိလံၤလၢပန့ၢ်သါစ့ၢ်ကီးန့ၣ် မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ယွၤမ့ၢ်တမၤ, ယွၤမ့ၢ်တကွၢ်, ယွၤမ့ၢ်တအဲၣ်, ယွၤ နမ့ၢ်တန့ၢ်သါတၢ်န့ၣ် အဝဲန့ၣ်မ့ၢ်ဒၣ်တၢ်ကလီကလီလီၤ. ယွၤမ့ၢ်တမၤဟံၣ်, ယွၤမ့ၢ်တကွၢ်ဝ့ၢ်, ယွၤမ့ၢ်တအဲၣ်, နတမံခ့ဧၢ, နမၤတၢ်နတၢ်ဒၣ်နဲ, မ့တမ့ၢ်တၢ်န့ၢ်သါန့ၣ် နဖိနလံၤစ့ၢ်ကီးန့ၣ် မ့ၢ်ဒၣ်တၢ်ကလီကလီလီၤ. အဃိသတးန့ၣ်န့ၣ်ဒီး ပဟံၣ်ပဃီဂ့ၤ, ပဝ့ၢ်ဂ့ၤ, ပတၢ်ဖံးတၢ်မၤဂ့ၤ, ပဖိပလံၤအတၢ်န့ၢ်သါမ့ၢ်ဂ့ၤ, တၢ်ခဲလၢာ်န့ၣ်မ့ၢ်ဒၣ်တၢ်ဟဲလၢကစၢ်ယွၤ လၢတၢ်ဆိၣ်ဂ့ၤဆိၣ်ဝါဒီးတၢ်အါထီၣ်ဂီၢ်ထီၣ်အဂီၢ်အံၤန့ၣ်လီၤ. မ့တမ့ၢ်လၢကစၢ်ယွၤအဃိသတးန့ၣ်ဒီး ပဟံၣ်ပဃီ ပဝ့ၢ် ပဒူပသဝီ ပထံပကီၢ် ပတၢ်အိၣ်ဖှိၣ်သ့ၣ်တဖၣ် ကလီၤမၢ်ကွံာ်ဝဲလီၤ. မ့မ့ၢ်လၢကစၢ်ယွၤအဃိသတးန့ၣ်ဒီး အဝဲအံၤန့ၣ်န့ၣ် ပသူၣ်ထီၣ်ဟံၣ်မ့ၢ်ဂ့ၤ, ပသူၣ်ထီၣ်ဝ့ၢ်မ့ၢ်ဂ့ၤ, ပသူၣ်ထီၣ်ပထံပကီၢ်မ့ၢ်ဂ့ၤ, ပသူၣ်ထီၣ်ပတၢ်အိၣ်ဖှိၣ်မ့ၢ်ဂ့ၤန့ၣ် မ့မ့ၢ်လၢယွၤန့ၣ်န့ၣ် ဖိလံၤတၢ်န့ၢ်သါယဲန့ၣ် ကအိၣ်ဂၢၢ်ဆိးကျၢၤဝဲတဘိယူၢ်ဃီအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ဟံၣ်ဃီဒိၣ်ဝ့ၢ်မၤဆိၣ်သီ, အခီပညီ နသူၣ်ထီၣ်နဟံၣ်နဃီ, နသူၣ်ထီၣ်ဝ့ၢ်ဒိၣ်ကျိၤသီယဲန့ၣ်နီၤ, အဝဲအံၤန့ၣ်န့ၣ် နမၤတၢ် အခီပညီ နဆိၣ်သီ နတမံခ့ နမၤတၢ် နပၢၢ်ထီၣ်ဂီၤဂီၤ ဒ်န့ၣ်စ့ၢ်နီၤ, မ့တမ့ၢ်ယွၤတၢ်ကလီအံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. ဟံၣ်ဃီဒိၣ်ဝ့ၢ်မၤဆိၣ်သီ မ့တမ့ၢ်ယွၤတၢ်ကလီအံၤန့ၣ်လီၤ. အဆၢဖိ 1 န့ၣ်စံးဝဲဒၣ်, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး ပှၤပၢၤတၢ်တဖၣ်န့ၣ် ဆိၣ်သီဝဲကလီကလီလီၤ. အဃိသတးန့ၣ်န့ၣ်ဒီး ပဖံးတၢ်မၤတၢ် ပကျဲးစၢး ပဆိၣ်သီ သပှၢ်ပှၢ်လီၤ. ဘၣ်ဆၣ်က့န့ၣ် မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိသတး မုၢ်မဆါတနံၤအံၤ တၢ်ဒုးတၢ်ယၤ ဒီးလၢ Arab Israel ဒီး Hamas ယဲန့ၣ် ဒ်လီၤ ဟံၣ်ဃီဖးဒိၣ်သ့ၣ်တဖၣ်န့ၣ် လီၤမုၢ်လီၤပီၢ် ဒူဖိသဝီဖိယဲန့ၣ် ဘၣ်ဃ့ၢ်မှံဟးဖျိး ထံကီၢ်ဘီမုၢ်ယဲန့ၣ်နီၤ, လီၤမုၢ်လီၤမၢ်ကွံာ် ဘၤဘူၤလိၣ်အဘီအမုၢ်, ရိမ့ၤအဘီအမုၢ်, အဝဲအံၤယဲန့ၣ်န့ၣ် အဲၤကူပတူးအဘီအမုၢ်ယဲန့ၣ်န့ၣ် လီၤပီၢ်ကွံာ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 လီၤ. အဃိသတးန့ၣ်ဒီး ပဟံၣ်ဖိဃီဖိမ့ၢ်ဂ့ၤ, ပဒူဖိသဝီဖိ, ပဝ့ၢ်ဖိ မ့ၢ်ဂ့ၤ, ပဖိပလံၤစၢၤသွဲၣ်ဒီးပတၢ်ဖံးတၢ်မၤယဲန့ၣ် ဒ်အသုတမ့ၢ်တၢ်ကလီတဂ့ၤန့ၣ်န့ၣ် အခီပညီန့ၣ် ပဘၣ်မၤလၢ ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်အံးထွဲကွၢ်ထွဲပှၤအပူၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ထၢၣ်ဂီၤကီၢ်မံ ကိၢ်ဂီၤမး, သုဂဲၤဆၢထၢၣ်ဂီၤဂီၤ သုကီၢ်မံဃဲဃဲ သုအီၣ်တၢ်သးအုးအကိၢ်, ကိၢ်ဝဲန့ၣ်န့ၣ် ကိၢ်ဂီၤ, တၢ်ကိၢ်တၢ်ဂီၤ, နမၤဒီးနအီၣ်, အဝဲန့ၣ်လၢကလီကျိာ်တဲ bread of answers, ပကအီၣ်ဘၣ်အီၤဧါ, ပကအီၣ်ဘၣ် ပကိၢ်တၢ်ဂီၤတၢ် ပဖံးတၢ်မၤတၢ်, ပဘၣ်ယိၣ်လၢပတၢ်မၤန့ၣ် ကဆူဝဲ ကလီၤမၢ်ဝဲ ကဟးဂီၤဝဲ, အခီပညီန့ၣ်န့ၣ် ပှၤဂၤကယူၢ်လီၤကွံာ်ပှၤ အဝဲဆၢန့ၣ်ဒီး ပတဲလၢ ထၢၣ်ဂီၤကီၢ်မံ ကိၢ်ဂီၤမး, ယွၤဟ့ၣ်တၢ်မံ အဲၣ်ပှၤယွၤ, ပှၤလၢအအဲၣ်ယွၤန့ၣ်န့ၣ် ကစၢ်ယွၤကလုၢ်အီၣ်လုၢ်အီဝဲ, ဒီးကအိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်အံၤန့ၣ်လီၤ. တအီၣ်ဘၣ်တၢ်သးအုးအကိၢ်ဘၣ်, အီၣ်ဘၣ်တၢ်ဆိၣ်ဂ့ၤဆိၣ်ဝါအကိၢ်အံၤန့ၣ်လီၤ. အဝဲမ့ၢ်အဆၢဖိ 2 လီၤ. အဆၢဖိ 2 န့ၣ်စံးဝဲဒၣ်, သုဂဲၤဆၢထၢၣ်ဂီၤဂီၤ သုကီၢ်မံဃဲဃဲ သုအီၣ်တၢ်သးအုးအကိၢ်န့ၣ် ကလီကလီလီၤ. ပှၤလၢယွၤအဲၣ်အီၤတဖၣ်န့ၣ် ယွၤဟ့ၣ်လၢအမံဝဲဒ်န့ၣ်လီၤ. ဒ်ပှၤယူဒၤဖိအလုၢ်အလၢ်အသိးန့ၣ် အဝဲသ့ၣ်ပၢၢ်ထီၣ်ဂီၤဂီၤ, ဒီးအခီပညီန့ၣ် ပအိၣ်လၢခိစ့ၢ်ကီးန့ၣ် ပဘၣ်ပၢၢ်ထီၣ်ဂီၤဂီၤလီၤ. ဒီးပအိၣ်ထံချီဖိတၢ်ဖိ, ပအီၣ်မ့ၤဝဲၢ်ဖိတၢ်ဖိ, မ့တမ့ၢ်မ့ၢ်ဝါအကိၢ်လိာ်ဖိတၢ်ဖိဒီး ပလဲၤစံၣ်လီၤမၤတၢ်, ဒီးပှၤယူဒၤဖိအလုၢ်အလၢ်န့ၣ် အဝဲသ့ၣ်တဖၣ်န့ၣ် လဲၤစိာ်ဝဲအတၢ်အီၣ်အဃ့ဖိယဲန့ၣ်နီၤ, အတၢ်အီၣ်အဃ့ဖိယဲန့ၣ်လၢ အထၢၣ်ဖိညါပူၤ, ဒီးမ့ၢ်အိၣ်ဘှံးဝဲဒီး အဝဲသ့ၣ်အီၣ်တၢ်, ဒီးလၢဟါခီမး အဝဲသ့ၣ်တဖၣ်န့ၣ် ဟဲက့ၤအီၣ်က့ၤတၢ်လၢအဟံၣ်အဃီ, ဒ်န့ၣ်စ့ၢ်န့ၣ်နီၤ. အဃိသတးတဲဒၣ်လၢ သုဂဲၤထၢၣ်ဂီၤဂီၤ, သုကိးမံဃဲဃဲ သုအီၣ်တၢ်သးအုးအကိာ်န့ၣ် ကလီကလီလီၤ. တၢ်သးအုးစ့ၢ် တၢ်ဘၣ်ကိၢ်ဘၣ်ဂီၤ, ပဖံးတၢ်မၤတၢ်ဒီး မ့ၢ်မူခိၣ်မူလိၤကဘၣ်လီၢ်ဘၣ်စး, မ့ၢ်တၢ်ဖိလံၤဖိဃၣ်ယဲန့ၣ် ကဟဲမၤဟးဂီၤဧါ, မ့တမ့ၢ်ဒီးပမၤတၢ်ဒီးတၢ်အပှ့ၤလံၤကလံၤယဲန့ၣ် ဘၣ်ကဒိးန့ၢ်ဘၣ်, ပမၤတၢ်လၢတၢ်သူၣ်မံသးမုာ်တဘျီဘျီဒၣ်လဲာ်န့ၣ် အဝဲအံၤန့ၣ်န့ၣ် တၢ်ကီတၢ်ခဲဘၣ်ပှၤလီၤ. ဖဲအပူၤကွံာ် COVID-19 တချုးဘၣ်န့ၣ် ပက့ၤဒီးမၤတၢ်လၢ ခိဒုသဝီပကတူၢ်လိာ်ကီၢ်တၢ်အိၣ်ဖှိၣ်, ဒီးပတၢ်မုာ်တၢ်ဘိဆၢန့ၣ် ဒိၣ်ထီၣ်ဂ့ၤအါယံၤလီၤ. ဘၣ်ဆၣ်က့န့ၣ်ဒီး တုၤအဆၢကတီၢ်ဘၣ်လၢနကကျီ နကဆါတၢ်သူတၢ်သၣ်ဒီးတၢ်ဆူးတၢ်ဆါလီၢ်တဘျီဃီဒီး ကဘီတလဲၤတၢ်တလဲၤ, ဒီးလၢခိခိၣ်ဒုသဝီဒီး တၢ်မုာ်တၢ်ဘိတၢ်သူတၢ်သၣ်ယဲန့ၣ် ပှၤဆူးပှၤဆါအီၤတန့ၢ် လၢန့ၣ်ဒီးအခီပညီန့ၣ်န့ၣ် တၢ်မနုၤမး တၢ်ကဲဘျုးကဲဖှိၣ်တအိၣ်လၢပဂီၢ်ဘၣ်အံၤန့ၣ်လီၤ. အဃိသတးန့ၣ်ဒီး ပှၤလၢယွၤအဲၣ်အီၤန့ၣ်န့ၣ် ယွၤဟ့ၣ်လၢအမံဝဲလီၤ. ယွၤဟ့ၣ်တၢ်မံ အဲၣ်ပှၤယွၤ, ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢ တၢ်ဃူတၢ်ဖိးအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ဖိလံၤန့ၢ်သါဟ့ၣ်ဘူၣ်လဲၣ်. တၢ်လၢပဖိပလံၤန့ၣ် အကွၢ်ဖိပလံၤန့ၣ် မ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၤတၢ်သၣ်န့ၣ် မ့ၢ်တၢ်ဘူၣ်လဲလီၤ. ဖိလံၤန့ၢ်သါဟ့ၣ်ဘူၣ်လဲၣ်. နဘၣ်ဟ့ၣ်တၢ်ဘူၣ်တၢ်လဲလီၤ. နဘၣ်ဒၢထီၣ်နဖိ, မိၢ်စၢ်မီၤန့ၣ် ဘၣ်ဒၢထီၣ်အဖိလီၤ. ဒၢထီၣ်အဖိအိၣ်ဖျဲၣ်ဝံၤဒီး ပၢ်မိၢ်ပၢ်ဟံၣ်ဖိဘၣ်ဒၢထီၣ်သကိးလီၤ. ဘၣ်ကွၢ်ဖိလံၤသ့ၣ်တဖၣ်, အခဲအံၤပလံၤဖိယဲအိၣ် ကလဲၤတၢ်အခီၣ်ခါဖိ ကထွဲလီၤဆူတၢ်အချၢ, နဘၣ်လူၤကွၢ်လၢကျဲခိၣ်ဧါ, ကလီၤဃံၤဧါ, ကဘၣ်ဒိဘၣ်ထံးဧါ, အခီၣ်ကတလံာ်ဧါ, ဒ်န့ၣ်စ့ၢ်န့ၣ်, နဘၣ်ကွၢ်ထွဲတၢ်ခုၣ်ကဘၣ်အီၤဧါ, တၢ်ကိၢ်ကဘၣ်အီၤဧါ, တၢ်ဆူးတၢ်ဆါအဃုာ်အဃၣ်ယဲန့ၣ် အိၣ်ကလုာ်ကလုာ်မျိုးမျိုး, ဒီးမ့ၢ်ဆူးမ့ၢ်ဆါဒီး နဘၣ်ဟ့ၣ်အဘူၣ်လဲလီၤ. နဘၣ်လဲၤဒုးနဲၣ်အီၤလၢအခီပညီန့ၣ် ကသံၣ်ဒၢ, ဒီးကသံၣ်ဒၢဒီး အပှ့ၤအကလံၤဆၢန့ၣ်န့ၣ် အဝဲအိၣ်ဝဲဒၣ်အါမးလီၤ. အဃိသတးန့ၣ်ဒီး ပဘၣ်ဟ့ၣ်အဘူၣ်လဲလီၤ. ဖိလံၤန့ၢ်သါ ဟ့ၣ်ဘူၣ်လဲ, နဘၣ်ဟ့ၣ်အဘူၣ်လဲလၢတၢ်အဲၣ်တၢ်ကွံ, တၢ်အံးထွဲကွၢ်ထွဲတဂ့ၤကယၤ, တၢ်လုၢ်အီၣ်လုၢ်အီ, နဘၣ်အံးထွဲကွၢ်ထွဲအဝဲဒၣ်သ့ၣ်တဖၣ်, နဘၣ်သိၣ်ဘၣ်သီအဘူၣ်လဲလီၤ. နတဲအီၤတဘျီန့ၣ် တနၢ်ပၢၢ်ဘၣ်, ဆံဘျီန့ၣ် တဘၣ်ပၢၢ်ဘၣ်, နဘၣ်ကတီၤန့ၢ်တၢ်လၢအဝဲသ့ၣ်အဂီၢ်တဘျီဝံၤတဘျီန့ၣ်လီၤ. အဃိသတးန့ၣ်ဒီး ဖိလံၤန့ၢ်သါဟ့ၣ်ဘူၣ်လဲ, ပျၢ်ဆူၣ်ပီၤပှဲၤဆိၣ်ဂ့ၤဝဲ ပှၤသးစၢ်အဖိန့ၣ်, နီၢ်ဖိလံၤလၢပဒိးန့ၢ်ဘၣ်အီၤန့ၣ် မၤသးဒ်သိးဒီး အခီပှၤသးစၢ်အစုပူၤန့ၣ် ပျၢ်အဆူၣ်အိၣ်ဝဲ, ပှၤသးစၢ်လၢအဂံၢ်ဆူၣ်ဘါဆူၣ်တဂၤန့ၣ် လၢပီၤပှဲၤဝဲဒီးပျၢ်ဒီးဘၣ်ဆိၣ်ဂ့ၤဝဲအသိးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 3 ပလၢ 5 လီၤ. ကွၢ်ကွၢ်, ဖိပျံၤန့ၣ်မ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၤအတၢ်သၣ်န့ၣ် မ့ၢ်တၢ်အဘူးအလဲလီၤ. နဟ့ၣ်တၢ်အဘူးအလဲမ့ၢ်ဂ့ၤဒီး နဖိလၢနဒၢထီၣ်အီၤ တမ့ၢ်ထဲလၢမိၢ်အဟၢဖၢပူၤဘၣ်, လၢအတၢ်မၤလိမၤဒိး အတၢ်အံးထွဲ အတၢ်ဒိၣ်ထီၣ်ဒီးအတၢ်သကဲးပဝး အတၢ်ကူၣ်ဘၣ်ကူၣ်သ့စ့ၢ် နဘၣ်ဟ့ၣ်အဘူးအလဲလီၤ. ပှၤဒၢလီၤအတၢ်သၣ်န့ၣ်မ့ၢ်တၢ်အဘူးအလဲလီၤ. ဒ်ပျၢ်ဧိၤစၢ်ဧိၤအိၣ်လၢပှၤအဆူၣ်အစုပူၤအသိးန့ၣ် ပှၤသးစၢ်အဖိမ့ၢ်ဒ်န့ၣ်အသိးလီၤ. အဝဲနဟ့ၣ်အဘူးအလဲ မ့ၢ်ဂ့ၤဒီးအခီပညီန့ၣ်န့ၣ် နမၤနသးဒ်သိးဒီး ပှၤသးစၢ် ပှၤအဆူၣ် ဒီးအိၣ်လၢပီၤပှဲၤဒီး ပျၢ်ဧိၤစၢ်ဧိၤ လၢကခးတၢ်ကမၤနၢၤတၢ် ဒီးကလဲၤတၢ်ဆူညါ အိၣ်ဒီးတၢ်ဂံၢ်တၢ်ဘါန့ၣ်လီၤ. ပှၤလၢအလၢပီၤပှဲၤဒီးအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ဖိလံၤစၢၤသွဲၣ် လၢအအိၣ်မူလၢတၢ်တီတၢ်လိၤတၢ်ဂ့ၤတၢ်ဝါဝဲန့ၣ် မၤသးဒ်သိးပှၤသးစၢ်ပှၤအဆူၣ် လၢအပီၤလၢပီၤပှဲၤဒီး ပျၢ်ဧိၤစၢ်ဧိၤအသိးန့ၣ် ဘၣ်ဆိၣ်ဂ့ၤလီၤ. တုၤကတိၤတၢ်ဒီး အဒုၣ်အဒါလၢပဲတြီပူၤဒီးအမဲာ်တဆှးဘၣ်လီၤ. အဃိသတးန့ၣ်ဒီး ဒုၣ်ဒါမ့ၢ်ဟဲ အဝဲအံၤန့ၣ်န့ၣ် နတပျံၤဘၣ်ဘၣ်. အခီပညီ နအိၣ်ဒီးနဖိနလံၤ တၢ်အၢတၢ်သီ တၢ်လ့တၢ်ပစီ တၢ်တံာ်မုၢ်တံာ်တာ် တၢ်ကွဲန့ၢ်လွဲန့ၢ် မ့ၢ်ဟဲဘၣ်ဆၣ်က့အီၤန့ၣ်ဒီး နတြီဆၢကွံာ်အီၤလၢပဲတြီအပူၤ, ဒီးတၢ်အၢတၢ်သီသ့ၣ်တဖၣ်န့ၣ် လီၤမၢ်ကွံာ် ဒီးအိၣ်တ့ၢ်ဒၣ် ယွၤတၢ်ဆိၣ်ဂ့ၤဆိၣ်ဝါလၢနဂီၢ် ဒီးနဟံၣ်ဖိဃီဖိ နဒူနသဝီ တၢ်အိၣ်ဖှိၣ် နဝ့ၢ်ဒီးနထံနကီၢ်အပူၤလီၤ. မုၢ်မဆါတနံၤညါအံၤ ဝ့ၢ်သ့ၣ်တဖၣ် ဟံၣ်သ့ၣ်တဖၣ် ဘၣ်တၢ်သူၣ်ထီၣ်အီၤလၢ တၢ်သူၣ်လီသးကွံ တၢ်တတီတလိၤ တၢ်မၤအၢမၤနး တၢ်ဘါသရူးဘါကမၣ် ထံကီၢ်တၢ်သိၣ်တၢ်သီသ့ၣ်တဖၣ် တဘၣ်လီၢ်ဘၣ်စးဒီး မၤသးဒ်သိးဒီး ဟံၣ်ဖိဃီဖိဆၢန့ၣ် ပတန့ၢ်သါက့ၤလၢလီၤမုၢ်လီၤဖး ဒီးဟးဂူာ်ဟးဂီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ထံကီၢ်စ့ၢ်ကီးန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီးဖီၣ်လီၤယာ်လီၤ ဟးဂူာ်ဟးဂီၤဝဲဒၣ်န့ၣ်လီၤ. အဃိသတးန့ၣ်ဒီး ပဘၣ်သန့ၤပသးလၢကစၢ်ယွၤ လၢပတၢ်အိၣ်မူအကျိၤအကျဲခဲလၢာ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. လံာ်စီဆှံတီၤအံၤသိၣ်လိ ပှၤယူဒၤဖိသ့ၣ်တဖၣ်အတၢ်အိၣ်မူ လၢကပာ်ဒိၣ်ကစၢ်ယွၤဒီးအဟံၣ်ဃီဒုၣ်ထၢန့ၣ် ကကဲထီၣ်တၢ်ဆိၣ်ဂ့ၤဆိၣ်ဝါလီၤ. လၢတၢ်န့ၣ်အဃိသတးဒီး မၤစၢၤက့ၤပှၤ ပဝဲခရံာ်ဖိ ဒူၣ်ဖိထၢဖိ ဟံၣ်ဖိဃီဖိ ပှၤလၢစူၢ်က့ၤနာ်က့ၤတၢ်ဒူသဝီတၢ်အိၣ်ဖှိၣ်ဖိ ပှၤကလုာ်အဟံၣ်ဖိဃီဖိ ပထံကီၢ်အဟံၣ်ဖိဃီဖိ ကမ့ၢ်ပှၤသ့ၣ်တဖၣ်လၢအသန့ၤအသးလၢကစၢ်ယွၤ ဘှီထီၣ်ယွၤအဝ့ၢ် ဘှီထီၣ်ယွၤအဟံၣ် ဒီးအိၣ်ဂၢၢ်ဆိးကျၢၤလၢကစၢ်ယွၤ တၢ်ဖံးတၢ်မၤ လၢကမၤလၤမၤကပီၤကစၢ်ယွၤ လၢတၢ်တီတၢ်လိၤအပူၤဒီးကဘၣ်မုာ်ဘၣ်ခုၣ်ဝဲကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပထံပကီၢ် ဆိၣ်ဂ့ၤက့ၤပှၤကလုာ် ဒ်သိးတၢ်တီတၢ်လိၤ ကပၢက့ၤတၢ်ဒီးတၢ်အၢတၢ်သီခဲလၢာ် ကလီၤမၢ်ကွံာ်ဝဲဒၣ်လၢ ပမဲာ်ညါကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်